နဆါအံၤ July လါထီၣ် 13 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠးဝတံၣ်ကီၢ်ဆၣ် ယိၤကီၢ်ဒီးကညီကီၢ်စဲၣ်အဆၢ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ဝီၤလ့ၣ်ဗျူဟာသုးတၢ်လီၢ်ကဝီၤန့ၣ် July လါထီၣ် 12 သီအနံၤ FFT drone အပှၤသုးဖိ, သုးက့ဃု drone အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးလဲၤဒုးဝဲဒီး drone အမ့ၣ်ပိၢ်သ့ၣ်တဖၣ် လီၤတဲာ်လံ သုးမီၤစိရိၤပှၤသုးဖိပာ်ဝဲဒၣ် တၢ်စုတၢ်ကဝဲၤ တၢ်လီၢ်ကဝီၤအဖီခိၣ်တီတီပိၢ်ဖးထီၣ်အိၣ်န့ၣ်လီၤ. ဝီၤလ့ၣ်ဗျူဟာသုးတၢ်လီၢ်ကဝီၤန့ၣ် KNLA, KNDO, PDF ပာ်ဖှိၣ်ပှၤသုးဖိသ့ၣ်တဖၣ် ကဝီၤတံာ်ဒုးဝဲဒီး သုးမီၤစိရိၤပှၤသုးဖိကဟဲထီၣ်မၤစၢၤတၢ်အသုးကျိၤသ့ၣ်တဖၣ် ဟဲထီၣ်ဝဲတသ့လၢၤဘၣ်ဒီး အပှၤသုးဖိအိၣ်တၢ်ကိးညါပူၤသ့ၣ်တဖၣ်သနာ်က့ အဝဲသ့ၣ်ကထွါထီၣ်ဃ့ၢ် အတၢ်ပူၤသ့ၣ်တဖၣ်တအိၣ်လၢၤဘၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤ လၢမုၢ်ဆါ July လါထီၣ် 13 သီအနံၤ မုၢ်ဃ့ၢ်လီၤ 1 နၣ်ရံၣ် မံးနံး 30 ဆၢကတီၢ် ဝီၤလ့ၣ်ဗျူဟာတလီၢ်အဂီၢ်န့ၣ် အသုးဝဲထွဲကဘီယူၤခံစိ ဟဲတ့ၢ်လီၤမ့ၣ်ပိၢ်နွံဖျၢၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ်မဲၢ်လးကၤတခီပၤ TNLA မၤန့ၢ်ဝဲတၢ်လီၢ်ကဝီၤလၢ ကၠီၣ်မဲၣ်အဝ့ၢ်န့ၣ် July လါထီၣ် 13 သီ မုၢ်ဆါအံၤ ဂီၤခီ 6 နၣ်ရံၣ် 9 မံးနံးဆၢကတီၢ်တဝီ, ဂီၤခီ 6 နၣ်ရံၣ် 14 မံးနံးဆၢကတီၢ်တဝီ, ဂီၤခီ 6 နၣ်ရံၣ် 19 မံးနံးဆၢကတီၢ်တဝီ, သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် လီၤတဲာ်လၢကၠီၣ်မဲၣ်အဝ့ၢ် ပံနဲကိသဝီ, မၢကီမုၢ်အသဝီ, မဲၣ်နၢ ကၠီၣ်တီၣ်အဆၢ တီဖုၣ် နီၣ်ဂံၢ် 13 အကၠိ တၢ်လီၢ်ကဝီၤကိးညါပူၤ လီၤတဲာ်ပိၢ်ဖးဒီးအဃိ ဟံၣ်ဒီးကၠိသ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. သုးမီၤစိရိၤပှၤသုးဖိန့ၣ် ဟဲတ့ၢ်လီၤဝဲဒၣ် ပၣ် 500 မ့ၣ်ပိၢ်သ့ၣ်တဖၣ်န့ၣ်လီၤ. TNLA ဒုးမၤန့ၢ်ဝဲဝ့ၢ် 12 ဝ့ၢ်အကျါန့ၣ် မီကိအဝ့ၢ်, နီၣ်ကၠိအဝ့ၢ်, ကၠီၣ်မဲၣ်အဝ့ၢ်ဒီးသ့ၣ်ဘီအဝ့ၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဟဲတ့ၢ်လီၤမ့ၣ်ပိၢ်လၢကဘီယူၤ တယံာ်ဘၣ်အသီအတီၢ်ပူၤ တ့ၢ်လီၤဝဲအိၣ်အဝီ 10 ဒီး လၢတ့ၢ်လီၤဝဲမ့ၣ်ပိၢ်အဃိ လီၢ်ကဝီၤဖိသံအိၣ် 18 ဂၤဒီး ဘၣ်ဒိဘၣ်ထံးအိၣ်အဂၤ 50 န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဖၣ်ကၣ်ကီၢ်ဆၣ် July လါထီၣ် 12 သီ မုၢ်နၤခီ 7 နၣ်ရံၣ်အဆၢကတီၢ် ယူမၣ်အသဝီ, မဟံၣ်ကထီၣ်အကဝီၤ, ရွှေမြန်မာ ဝၤစၢ်သိတၢ်လီၢ်ကဝီၤအမဲာ်ညါန့ၣ် သုးမီၤစိရိၤပှၤသုးဖိဒီး KIA ပာ်ဖှိၣ်အပှၤသုးဖိအကဆူး တၢ်ဒုးကဲထီၣ်ဒီး တၢ်ဒုးကဲထီၣ်အဃိ လီၢ်ကဝီၤဖိ ဘၣ်ဒိသံကွံာ်အိၣ်ခံဂၤန့ၣ်လီၤ. July လါထီၣ် 12 သီ မုၢ်နၤခီ 9 နၣ်ရံၣ်ဆၢကတီၢ် ဖၣ်ကၣ်အဝ့ၢ် သုးမီၤစိရိၤအသုးမုၢ်သုးတၢ်လီၢ်ခိၣ်အဖီခိၣ် အပှၤသုးဖိခးလီၤတၢ်လၢကျိဖးဒိၣ် လီၤတဲာ်လၢ မီၢ်မီလံအသဝီအကိးညါပူၤ ပိၢ်ဖးထီၣ်အဃိ ဟံၣ်သ့ၣ်တဖၣ်မ့ၢ်အီၤဟးဂီၤကွံာ်အိၣ်န့ၣ်လီၤ. ဖၣ်ကၣ်အဝ့ၢ် သုးမီၤစိရိၤပှၤသုးဖိသ့ၣ်တဖၣ် ဟဲအိၣ်ဝဲတံာ်တာ်လံ 2 လါလံဒီး 2 လါအတီၢ်ပူၤန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤ ဒီးတၢ်ဒုးအတီၢ်ပူၤန့ၣ် လီၢ်ကဝီၤဖိသံအိၣ်အဂၤ 50 ဒီး ဘၣ်ဒိဘၣ်ထံးအဂၤ 100 လၢအဘျဲၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် လဲၤပဒၣ်ကီၢ်ဆၣ် စံတိအသဝီ July လါထီၣ် 13 သီ ဂီၤခီ 11 နၣ်ရံၣ်ဆၢကတီၢ် သုးမီၤစိရိၤအပှၤသုးဖိအသုးကျိၤဟဲထီၣ်ဒီး သဝီဖိသ့ၣ်တဖၣ်ဖီၣ်ဝဲ ဟံၣ်သ့ၣ်တဖၣ်ဒွဲၣ်အူကွံာ်ဝဲလၢမ့ၣ်အူအဃိ သဝီဖိဒီတသဝီဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် သရက်ကီၢ်ရ့ၣ် မင်းတုန်းကီၢ်ဆၣ် ပသ့ၣ်မီၤယွၤသိလ့ၣ်ကျဲမုၢ်ခိၣ်အကပၤ ကၠီၣ်တဲၣ်အသဝီ တၢ်ဆါဟံၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိဟဲအိၣ် 38 ဂၤန့ၣ် July လါထီၣ် 11 သီ မုၢ်ဃ့ၢ်လီၤ 1 နၣ်ရံၣ် 22 မံးနံးအဆၢကတီၢ် PDF ပှၤသုးဖိသ့ၣ်တဖၣ် လဲၤတ့ၢ်လီၤမ့ၣ်ပိၢ်လၢ drone တ့ၢ်လီၤဝဲ 60 mm ခံဖျၢၣ်ဒီး မုၢ်ဃ့ၢ်လီၤ 1 နၣ်ရံၣ် မံးနံး 50 ဆၢကတီၢ် လၢအသီတဝီ လဲၤတ့ၢ်လီၤဝဲမ့ၣ်ပိၢ်လၢ drone တ့ၢ်လီၤဝဲ 60 mm မ့ၣ်ပိၢ်အါထီၣ်ခံဖျၢၣ်အိၣ်န့ၣ်လီၤ. လၢတၢ်ဒုးအဃိ သုးမီၤစိရိၤပှၤသုးဖိတခီပၤ အသုးခိၣ်ဒီးအပှၤသုးဖိဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. တၢ်ဒုးတဘျီအံၤ PDF အသုးမုၢ် သရက်ကီၢ်ရ့ၣ်သုးလီၢ်ကဝီၤ သရက်ကီၢ်ရ့ၣ်သုးရ့ၣ် 4 သုးကျိၤ 1 သုးကျိၤခိၣ် 1 ခိၣ်ရိၣ်မဲဝဲ drone အပှၤသုးဖိ မင်းတုန်းကီၢ်ဆၣ် PDF အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် သပိတ်ကျင်းကီၢ်ဆၣ် July လါထီၣ် 12 သီ မုၢ်နၤခီ 7 နၣ်ရံၣ် 18 မံးနံးဆၢကတီၢ် လၢကၠၢ်အသဝီကိးညါပူၤန့ၣ် သုးမီၤစိရိၤအပှၤသုးဖိအိၣ်လၢ မ့ၢ်ထံၣ်လၢ ရှမ်းဒဲသုးကဘီယူၤသန့တၢ်လီၢ်ကဝီၤ အ jet fighter ဟဲတ့ၢ်လီၤဝဲ ပၣ် 250 မ့ၣ်ပိၢ်တဖျၢၣ်ဒီး သဝီဖိအပိာ်မုၣ်တဂၤဘၣ်ဒိဘၣ်ထံးအိၣ်န့ၣ်လီၤ. မုၢ်နၤခီ 7 နၣ်ရံၣ် 22 မံးနံးဆၢကတီၢ် သပိတ်ကျင်းကီၢ်ဆၣ် စယကွ့အသဝီကိးညါပူၤ သုးမီၤစိရိၤအသုး jet fighter ဟဲတ့ၢ်လီၤဝဲဒၣ် ပၣ် 250 မ့ၣ်ပိၢ်တဖျၢၣ်လၢအသီတဝီဒုးဝဲအိၣ်န့ၣ်လီၤ. လၢတၢ်ဒုးအဃိ သဝီဖိအပိာ်မုၣ်တ တဂၤ အပိာ်ခွါခံဂၤ ဘၣ်ဒိဘၣ်ထံးအိၣ်ဒီး 14 ဖျၢၣ်ဘၣ်ဒိဟးဂီၤကွံာ်အန့ၣ်လီၤ. သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်ဟဲထီၣ်အဃိ သဘ့ၣ်ကၠ့ကီၢ်ဆၣ်လီၢ်ကဝီၤကိးညါပူၤ PDF ပာ်ဖှိၣ်ပှၤသုးဖိသ့ၣ်တဖၣ် အတၢ်ဒုးအီၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.